ဟါလၢအဂ့ၤ ဒီပုၢ်ဝဲၢ်ကညီဖိ လၢဟီၣ်ခိၣ်ဒီဘ့ၣ် ကိးဒံကိးဂၤဒဲး, ဒီး ပကတဲမးလၢ ဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်ဂံၢ်ဘါယၤ စံးဘျုးသုတလၢတကၠီဘၣ်နီၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖး, ယူးယီၣ်ပာ်ကဲဘၣ် မိၢ်ပၢ်ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ကိးဒံကိးဂၤဒဲး, တနံၤညါအံၤခီန့ၣ် တဟါညါအံၤခီန့ၣ် ယကဟဲတဲကဒါတၢ်ကစီၣ်တခါနီၤ, မ့ၢ်ဝဲဒၣ် တၢ်ကစီၣ်ဘၣ်ဃးလၢ ထံချၢကီၢ်ချၢ ပကတဲမး အမဲရကၤအကီၢ် ဘၣ်မတၤဒ်လဲၣ် ပှၤဘူၣ်ထီၣ်ဘူၣ်လီၤဘူၣ်ထံးကွံာ် လၢတၢ်ကဃုထၢဝဲဒၣ်ခိၣ်နၢ်, တၢ်ကစီၣ်တခါအံၤ ယဟံးန့ၢ်ဝဲဒၣ် လၢမၢ်တံၤၡိ TV နီၤ, အဃိသတးန့ၣ် ယကဟဲတဲပီၢ်က့ၤဝဲဒၣ် သရၣ်ဖးဒိၣ်တဂၤအခံ ယကတဲဒ်သိးအတဲဝဲဒၣ်န့ၣ်လီၤ. အဝဲဒၣ်မ့ၢ်ပှၤပဲာ်ထံနီၤဖးတၢ်လိၤလိၤတဂၤ, ဒီးမ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ ပကိးမးအမံၤလၢ ညီညီဖိ မံၤလိကွဲလၢ ခိၣ်ပျုၢ် အဝဲဒၣ်ပကထံၣ်ဘၣ်အီၤလၢတၢ်ကစီၣ်ထီဘိဒီး ယပီၢ်ထွဲစ့ၢ်ကီးအီၤ, ပှၤအဲၣ်ဒိးသ့ၣ်ညါဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် ဘၣ်မတၤဒ်လဲၣ် အဝဲမ့ၢ်ပှၤလၢအပဲာ်ထံနီၤဖးတၢ်တဂၤဒီး ပှၤကွဲမုာ်အီၤလၢ အဝဲဒၣ်ကလဲၤပဲာ်ထံနီၤဖးဘၣ်ဃးလၢ အမဲရကၤ အကီၢ်ခိၣ်အသီတဂၤ, တၢ်ကဃုထၢကီၢ်အမဲရကၤအကီၢ်ခိၣ်န့ၣ် မတၤတဂၤလဲၣ်လၢအကြၢးလၢအကန့ၢ်ဝဲ မ့တမ့ၢ်ဘၣ်န့ၣ် မတၤတဂၤလဲၣ်လၢ အကန့ၢ်ဝဲအါန့ၢ်ဝဲစှၤ, အဝဲဒၣ်န့ၣ်ဒီး အတဲတၢ်တခါအံၤန့ၣ် လီၤဆိကမိၣ်က့ၤနီၤ ကမီၣ်တကိးဒီပုၢ်ဒီဝဲၢ်ကနၣ်ပၠးကွၢ်နီၤ, မ့မ့ၢ်လၢတၢ်ကတိၤအခိၣ်တီန့ၣ် ကွဲးဝဲဒၣ် US election နီၤ, US election ပကတဲမး အဝဲဒၣ် အဝဲဟဲပဲာ်ထံနီၤဖးဝဲ လီၤဝဲဒၣ်ယီၤတစဲးဖိနီၤ တဒ်သိးတၢ်ကစီၣ်သန့အကါဃၢၤဘၣ်, လဲၤဝဲကဘၢကဘၢနီၤ ယတၢ်ယကွဲးနီၣ်ကွဲးဃါဒီး ယကဘၣ်တဲကယီကယီနီၤ ဒီပုၢ်ဝဲၢ်လၢအအိၣ်လၢကီၢ်အမဲရကၤသ့ၣ်တဖၣ်ဒုး အဝဲဒၣ်တရၢး တမီၤတရၢးဝဲဒၣ်ဘၣ်ဂ့ၤတစဲးဖိနီၤ တၢ်ဟူထီၣ်သါလီၤမၤသးဒ်လဲၣ်, ဘၣ်ဆၣ်နာ်က့နီၤ ထံကီၢ်လၢအမ့ၢ် democracy 100% ယၤန့ၣ်န့ၣ် ပှၤတတဲနၤဘၣ် ပှၤကဃုယွ့မတၤဂၤမတၤဂၤနီၤ တသ့ၣ်ညါလီၤတံၢ်လီၤဆဲးတၢ်ဂ့ၢ်စ့ၢ်ကီးဘၣ်နီၤ, ဒီး အဆိကတၢၢ်န့ၣ် ခိၣ်ပျုၢ်န့ၣ် တဲဝဲဒၣ်ဘၣ်ဃးလၢ sweepstake အဂ့ၢ် အဝဲဒၣ်အ stake နွံဘ့ၣ် ဒ်သိးလၢအပူၤကွံာ် ဒ်သိးယတဲတဘျီလံက့ၤနီၤ ယဟံးန့ၢ်လၢတၢ်ကစီၣ်ပူၤဒီးယတဲတဘျီလံန့ၣ် အဝဲဒၣ် Harris န့ၣ် အဝဲဒၣ်လဲၤဝဲဒၣ်လၢ Trump အမဲာ်ညါ, ဒီးတၢ်တနံၤညါအံၤခီန့ၣ် ခိၣ်ပျုၢ်နီၤ အဝဲကတိၤစ့ၢ်ကီးဝဲဒ်န့ၣ် တၢ်ပာ်ဖျါနီၤ, မ့မ့ၢ်လၢ Trump န့ၣ်ဒၣ် အဝဲဒၣ်နၢၤဝဲဒၣ် Harris န့ၣ် ထဲဝဲဒၣ် ခံ state တဲဝဲဒၣ်နီၤ, ဘၣ်ဆၣ်သနာ်က့ မ့ၢ်ကွၢ်ဝဲဒၣ်လၢ poll ခဲလၢာ်ခဲဆ့ တၢ်မၤကွၢ်လၢ poll သ့ၣ်တဖၣ် သန့ တၢ်မၤကွၢ်သန့သ့ၣ်တဖၣ်ကိးသန့ဒဲးန့ၣ် အဝဲပာ်ဖျါထီၣ်ဝဲဒၣ်လၢ Trump န့ၣ် နၢၤဝဲဒၣ်လီၤတံၢ်လီၤဆဲးနီၤ တဲဝဲဒၣ်ဒ်န့ၣ်, မ့မ့ၢ်လၢအပူၤကွံာ်မဟါကီၢ်တလါလၢ September န့ၣ် poll မ့ၢ်ဂ့ၤ ဒီးတၢ်ကစီၣ်ကရီသ့ၣ်တဖၣ်မ့ၢ်ဂ့ၤန့ၣ် ပာ်ဖျါဝဲဒၣ်လၢ ပတဲဒ်လဲၣ်နီၤ Kamala Harris န့ၣ် အဝဲဒၣ်လဲၤဝဲဒၣ်လၢ Trump အမဲာ်ညါတစဲးဖိနီၤ 2% လီၤ. ခါခါအံၤတၢ် 2% တခါန့ၣ်အိၣ်ဒံး ဘၣ်ဆၣ်သနာ်က့ အဝဲဒၣ်ဒ်သိးလၢပျုၢ်ပဲာ်ထံနီၤဖးဝဲဒၣ်န့ၣ် ပကလဲၤကွၢ်ကဒီးကွၢ်တစဲးဖိနီၤ ဘၣ်မတၤဒ်လဲၣ် အဝဲဒၣ် poll အသန့သ့ၣ်တဖၣ် တၢ်မၤကွၢ်အသန့သ့ၣ်တဖၣ်န့ၣ် အိၣ်ဝဲဒၣ်အါမး ပဟ့ၣ်တၢ်အဒိနီၤ National Poll ဒီး The Economist အ poll, Harvard အ poll စ့ၢ်ကီး ဒီး Fox News ဒီး ABC သ့ၣ်တဖၣ်န့ၣ် မ့ၢ်ပှၤလၢအလူၤသမံသမိးဝဲထံဖိကီၢ်ဖိ ဒီးတယၢၢ်လီၤဝဲအ percent န့ၣ် မတၤတဂၤလဲၣ် အကန့ၢ်နီၤ ဖဲ October တလါညါအံၤ ဖဲတၢ်ခၢၣ်သးအံၤန့ၣ် Trump န့ၣ် အဝဲအမၤလၢပှၤလိၣ်ဘၣ်အီၤ လၢပှၤကဃုထၢအီၤန့ၣ် ဟဲက့ၤအါကဒါထီၣ်က့ၤဝဲဒၣ် ဖျါဝဲဒၣ်ကြၢးကလာ်န့ၣ်လီၤနီၤ စံးဝဲဒၣ်ဒ်န့ၣ်. OK နီၤ တၢ်ကစီၣ်န့ၣ် တဲကဒီးဝဲဆူအမဲာ်ညါနီၤ ဘၣ်ဃးလၢ swing state နွံဘ့ၣ်န့ၣ် ဒ်သိးလၢ Trump န့ၢ်ဝဲဒၣ်ခံဘ့ၣ်မ့ၢ်ယၤ ဟ့ၣ်တၢ်အဒိဒ်သိး North Carolina နီၤ Michigan ကၢ်ဃၢၤတရၢၣ်န့ၣ်မ့ၢ် Georgia မတၤဒုလဲၣ် ပတဲမး Harris, Harris န့ၣ် မ့ၢ်ဝဲလၢအအါမး, အဝဲဒၣ်န့ၣ်လၢ တၢ်အိၣ်ဖျါ ဒီး ပှၤလၢအအိၣ်လၢ Democrat သ့ၣ်တဖၣ်, အစဲး Democrat သ့ၣ်တဖၣ် ပှၤတနီၤနီၤတစဲး Trump ဘၣ်, ဘၣ်မတၤဒ်လဲၣ် ဖျါဝဲဒ်သိးလၢ ကၠီၣ်တဲၣ်ကိးဝဲ ဟီၣ်ဟၣ် အိၣ်ဒီးတၢ်ဒူတၢ်ကိးတဲဒၣ်တဲာ်တဲာ်ဖျုးဖျုးယါန့ၣ်နီၤ, အဃိသတးန့ၣ် ကလဲၤသးဒ်န့ၣ် ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢတၢ်လီၤတံၢ်လီၤဆဲးန့ၣ် တဖျါထီၣ်ဝဲဒံးဘၣ်နီၤ, ဘၣ်မတၤဒ်လဲၣ် လၢခံကတၢၢ်လၢပှၤလၢအလဲၤနုာ်ဃီၤလၢကကွဲးလီၤန့ၢ် မတၤတဂၤလဲၣ် ကကွဲးလီၤန့ၢ် Trump မ့ၢ် Harris လဲၣ်န့ၣ် အဝဲဒၣ်န့ၣ် အိၣ်က့ၤတၢ်ဆၢတဲာ်လၢခံကတၢၢ်တဘျီညါန့ၣ် အဝဲကမ့ၢ်ဝဲဒၣ်တၢ်မ့ၢ်တၢ်တီနီၤ. ဘၣ်ဆၣ်သနာ်က့ คุณปลื้ม နီၤ ကတဲမး คุณปลื้ม တဂၤအံၤ အဝဲမ့ၢ်စ့ၢ်ကီး လီၤစၢၤလီၤသွဲၣ်စ့ၢ်ကီးလၢ နူထီပြါသးတၢ်လီၤစၢၤလီၤသွဲၣ်နီၤ. အဝဲဒၣ်ပဲာ်ထံနီၤဖးဝဲဒၣ်တၢ်ဂ့ၢ်ယဲၢ်ခါနီၤ တဲဝဲဒၣ် ကၠီၣ်တဲၣ်သူတၢ်ကတိၤကိးဝဲဒၣ် ปัจจัย မး ห้าปัจจัย တၢ်ဂ့ၢ်ဒိးသန့ၤထီၣ်သးခိၣ်သ့ၣ်န့ၣ် ယဲၢ်ခါလၢ ပှၤအမဲရကၤဖိသ့ၣ်တဖၣ်န့ၣ် ကဆၢတဲာ်ဒီးဃုထၢဝဲဒၣ် ခိၣ်နၢ်လၢအသီတဂၤ, ပကတဲမးဒ်န့ၣ်. အဃိသတးန့ၣ် တၢ်ဂ့ၢ်တခါအံၤန့ၣ် အဝဲဒၣ် တၢ်ကစီၣ်စံးဝဲ ပဘၣ်ကွၢ်လၢ electoral vote စ့ၢ်ကီးနီၤ. ပမ့ၢ်ကွၢ်လၢ electoral vote န့ၣ် ဖျါမးဒ်သိးလၢ Trump န့ၣ် ကနၢၤဝဲဒၣ်ဒ်န့ၣ်နီၤ. ဒီးယတဲသကိးတၢ်ဒီးဂိၤမီၣ်သကိး ဒီးအဝဲတဟါန့ၣ် သရၣ်ဒိၣ်တဂၤနီၤ တဲဝဲဒၣ်ဖိလံၤဒုးတဲဝဲ တၢ်တဲလၢ Trump မ့ၢ်တန့ၢ်ဘၣ်ဒုး ဘၣ်အိၣ်က့ၤဒ်လဲၣ် ဘၣ်မၤက့ၤဒ်လဲၣ်နီၤ. အခီပညီလၢ အဝဲဒၣ်ဒီပုၢ်ဝဲၢ်ကညီဖိသ့ၣ်တဖၣ်လၢအလဲၤအိၣ်လၢကီၢ်အမဲရကၤသ့ၣ်တဖၣ်န့ၣ် ဆၢမုၢ်လၢ်စ့ၢ်ကီးဝဲဒၣ်လၢ Trump န့ၣ် ကန့ၢ်ကဲဘၣ်ကီၢ်ခိၣ်စ့ၢ်ကီးနီၤ. အဝဲဒၣ်ဟ့ၣ်ဂံၢ်ဟ့ၣ်ဘါဝဲစ့ၢ်ကီး ထံၣ်ဝဲလၢအမ့ၢ်ပှၤတဂၤလၢဆၢထၢၣ်ဂၢၢ်ကျၢၤဒီးအိၣ်ဒီးတၢ်ဆိၣ်တၢ်ကိၤ လၢတၢ်ဆၢတဲာ်တခါဂ့ၤတခါဂ့ၤဖီခိၣ် အဝဲတပာ်ဖျါထီၣ်အတၢ်ဂံၢ်စၢ်ဘၣ် မၤမၤသးဒ်န့ၣ်နီၤ. ကဲ တၢ်ဂ့ၢ်ယဲၢ်မံၤလၢဝဲဒၣ် คุณปลื้ม အဝဲဟဲပာ်ဖျါထီၣ်ဝဲဒၣ်လၢ ပှၤအမဲရကၤဖိသ့ၣ်တဖၣ် သူအီၤဝဲဒၣ်လၢတၢ်ဆၢတဲာ်ဒီးဃုထၢခိၣ်နၢ်န့ၣ် တၢ်တၢတမံၤန့ၣ် ကၠီၣ်တဲၣ်သူတၢ်ကတိၤစံးဝဲဒၣ်ဒ်အံၤ สภาวะเศรษฐกิจ สภาวะเศรษฐกิจ recession မ့ၢ်ဘၣ်တဘၣ်သ့ၣ်ညါဘၣ် recession လၢကီၢ်လီၤဝါ အတၢ်ကတိၤန့ၣ်နီၤ. ပမ့ၢ်တဲလၢကညီကျိာ်ဃီဒီး အဝဲဒၣ်မုၢ်ကျိၤဝဲၤကွာ်အတၢ်အိၣ်သးလၢထံပူၤကီၢ်ပူၤ ဘၣ်က့ၤကွၢ်က့ၤလၢ GDP စ့ၢ်ကီး မ့ၢ်အလီၤတသရူး မ့ၢ်အထီၣ်လဲၣ် မ့ၢ်အအိၣ်ဂၢၢ်ဂၢၢ်ဧါနီၤ. မ့မ့ၢ်လၢကွၢ်လၢ တၢ်အိၣ်ဖျါမဲာ်ခါခါအံၤန့ၣ် အိၣ်ဒံးဝဲဒၣ်လၢ ဂၢၢ်ဒံးနီၤ ပကတဲမၤဒ်န့ၣ် လၢတၢ်ခဲလၢာ်ခဲဆ့ပာ်ဖှိၣ်န့ၣ် အဃိသတးန့ၣ် ကီၢ်ပှၤအမဲရကၤထံဖိကီၢ်ဖိ တၢ်ဃုထၢခိၣ်နၢ်န့ၣ် ကဆၢတဲာ်ကကွၢ်ဝဲဒၣ်တၢ်န့ၣ် ဘၣ်ဃးလၢမုၢ်ကျိၤဝဲၤကွာ်ခဲကနံၣ်အံၤ ဒီးတၢ်လိၣ်ဘၣ်အဲၣ်ဒိးခါဆူညါစ့ၢ်ကီးန့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ်ထံကီၢ်လၢအလဲၤထီၣ်လဲၤထီအထံဖိကီၢ်ဖိ people သ့ၣ်တဖၣ်လၢအိၣ်လၢကီၢ်အမဲရကၤအ people နီၤ. တၢ်ဂ့ၢ်ခံထံၣ်တထံၣ်န့ၣ် တဲဝဲဒၣ်ဒ်အံၤ တၢ်ဆၢတဲာ်တၢ်ဃုထၢန့ၣ် ပှၤကီၢ်အမဲရကၤဖိန့ၣ် ကသူဝဲဒၣ်ကကွၢ်ဝဲဒၣ် ကၠီၣ်တဲၣ်သူတၢ်ကတိၤကိးဝဲဒၣ်လၢ มวลชน ပှၤကမျၢၢ်သ့ၣ်တဖၣ်လၢထံပူၤကီၢ်ပူၤန့ၣ် ဒီးပကတဲမး မ့ၢ်ပှၤပူထီၣ်ထီဒါတၢ်လၢကျဲမုၢ်ခိၣ်အိၣ်စ့ၢ်ကီးဧါ ဆၢကတီၢ်ခါအံၤ ဒီး ပကတဲမး အဝဲထံၣ်ကၠိဝဲဒၣ်စ့ၢ်ကီးဧါ မတၤတဂၤလဲၣ်လၢမ့ၢ်ဟဲထီၣ်ကဲခိၣ်နၢ်န့ၣ် ဟဲထီၣ်ကဲကီၢ်အမဲရကၤကီၢ်ခိၣ်န့ၣ် ဒီး က control ဝဲဒၣ် တၢ်စးနးပၠး တၢ်ပူထီၣ် ဒီးတၢ်ထီဒါပဒိၣ်သ့ၣ်တဖၣ်လၢကျဲမုၢ်ခိၣ်န့ၣ် အဝဲဒၣ်န့ၣ်ဖျါကၠိမးဝဲဒၣ်လၢ ကမ့ၢ်ဝဲဒၣ် Trump နီၤ ပကတဲမးဒ်န့ၣ် ဒီးတၢ်ကစီၣ်န့ၣ်ပာ်ဖျါဝဲဒ်န့ၣ်စ့ၢ်ကီးနီၤ. OK နီၤ တၢ်ဂ့ၢ်သၢထံၣ်တထံၣ်နီၤ လၢ ပှၤအမဲရကၤဖိကဆၢတဲာ်လီၤသးလၢတၢ်ဃုထၢကီၢ်ခိၣ်အသီတဂၤန့ၣ် တၢ်သၢထံၣ်တထံၣ်န့ၣ် ကိးဝဲဒၣ်လၢကၠီၣ်တဲၣ်ကျိာ် สถานการณ์ในโลก လၢဃုာ်ဒီး ปัจจัย အဃိသတးန့ၣ် สถานการณ์ စံးတၢ်န့ၣ် တၢ်အိၣ်သးလၢဟီၣ်ခိၣ်ဒီဘ့ၣ်ညါန့ၣ် အဂၢၢ်အကျၢၤက့ဧါ, တၢ်ဒုးတၢ်ယၤန့ၣ် အိၣ်ဝဲပှဲၤထံပှဲၤကီၢ်လဲၣ်, ဒီးပှၤကီၢ်အမဲရကၤဖိန့ၣ် အဲၣ်ဒိးဝဲဒၣ်ခိၣ်နၢ်ဖဲလဲၣ်တကလုာ်လဲၣ်. အဃိသတးန့ၣ် တၢ်တခါအံၤန့ၣ် ပကတဲမးလၢ ဘၣ်ဃးဒီး ပကတဲမးဘၣ်ဃးဒီး policy စ့ၢ်ကီးနီၤ တၢ်ဂ့ၢ်တၢ်ကျိၤတခါအံၤန့ၣ် ဒီး နယိဘၣ်ယၤဒီးမတၤဒုလဲၣ်န့ၣ် အဝဲဘၣ်ထွဲဘၣ်ဃးခုဝဲဒၣ် လၢပှၤအမဲရကၤဖိသ့ၣ်တဖၣ်ကဆၢတဲာ်ဝဲဒၣ်လၢကဃုထၢက့ၤ ခိၣ်နၢ်လၢအသီတဂၤ အခီပညီဒ်အံၤနီၤ တၢ်လၢ สถานการณ์โลก န့ၣ် ပှၤလၢအကအိၣ်ဒီးကၠီၣ်တဲၣ်သူတၢ်ကတိၤထါထံနီၤ ကအိၣ်ဒီးတၢ်ဆၢထၢၣ်ဝဲလိၤလိၤဒီးဒီသဒၢတြီဆၢ ဒီးဆၢထၢၣ်ဒ်သိးအမ့ၢ်တၢ်မ့ၢ်တၢ်အသိး ဒ်ကီၢ်အမဲရကၤမ့ၢ်တ့လံပှၤလၢအဒိၣ်စိဒိၣ်ကမီၤန့ၣ် ပှၤထံဖိကီၢ်ဖိသ့ၣ်တဖၣ်ဒုး တရၢးကွၢ်ဝဲလၢကအဲၣ်ဒိးန့ၢ်ခိၣ်နၢ်သီတဂၤလၢအမ့ၢ်ပှၤလၢအတဲာ်တဲာ်ဖျုဖျု အဝဲဒၣ်န့ၣ် စံၣ်တပူၤကဒီးဒီး Trump ဘၣ်န့ၣ်လီၤ. ပမ့ၢ်ကွၢ်ဒ်အံၤန့ၣ်နီၤ မ့မ့ၢ်တၢ်ဂ့ၢ်အတိခိၣ်တခါန့ၣ် အဝဲဒၣ်န့ၣ် သးဝဲဒၣ်လၢ Harris တၢ်ဂ့ၢ်တၢတခါန့ၣ်နီၤ မ့မ့ၢ်လၢတၢ်ဂ့ၢ်တခါအံၤန့ၣ် အကန့ၢ်ဘျုးဝဲခံဂၤလၢသ့နီၤ ဘၣ်ဆၣ်သနာ်က့ မ့ၢ်လၢတၢ်တဲာ်တဲာ်ဖျုဖျုဒီး အဝဲဒၣ်န့ၣ် နဘၣ်ဟ့ၣ်လီၤ Trump လီၤ. လၢတၢ်ပဲာ်ထံနီၤဖးစံးဝဲဒၣ်ဒ်န့ၣ်နီၤ ကဲလွံၢ်ထံၣ်တထံၣ်လၢပှၤအမဲရကၤဖိသ့ၣ်တဖၣ် ကဆၢတဲာ်လီၤသးလၢတၢ်ဃုထၢခိၣ်နၢ်န့ၣ် တဲဝဲဒၣ် เอกภาพ ความเป็นเอกภาพ ဒီး ความเป็นเอกภาพ န့ၣ် ကိးလီၤဝဲကိးဝဲဒၣ်ဒ်လဲၣ်နီၤ incumbency နီၤ incumbency ဘၣ်သ့ၣ်ညါဘၣ် အခီပညီလၢန party အပူၤန့ၣ် နကဆှၢထီၣ်မတၤတဂၤလဲၣ် ကဆှၢထီၣ်မတၤတဂၤလဲၣ် လဲၤနုာ်လီၤတပြၢဒီး party လၢအကါဃၢၤသ့ၣ်တဖၣ်န့ၣ် မ့ၢ် party အဖိသ့ၣ်တဖၣ်ဒီး ပှၤလၢအိၣ်လၢ party သ့ၣ်တဖၣ်န့ၣ် တၢ်အ့ၣ်လိာ်ကျါလိာ်အိၣ်က့ဧါ တၢ်တဲအါတဲစှၤလိာ်သးအိၣ်က့ဧါ လၢတၢ်ဃုထၢဆှၢလီၤခၢၣ်စးတဂၤဂၤ ပကတဲမးလၢ ဂၢၢ်ထဲလဲၣ်နီၤ ဖးတဖၣ်န့ၣ် ဂၢၢ်ထဲလဲၣ် ဒီးဃူဖိးထဲလဲၣ် အဝဲဒၣ်န့ၣ်မ့ၢ်တၢ်လွံၢ်ထံၣ်တထံၣ်လၢ ပှၤအမဲရကၤဖိ ကဃုထၢ ဒီးဆၢတဲာ်လီၤသးလၢ ကဟ့ၣ်မးဆူခိၣ်နၢ်အသီတဂၤ ဒီးတၢ်ယဲၢ်ထံၣ်တထံၣ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မးနီၤ တၢ်ကစီၣ်ပာ်ဖျါဝဲဒၣ်ဒ်အံၤ ဒ်သိးလၢခူပျုၢ်န့ၣ် တဲဝဲဒၣ်သးပဲာ်ထံနီၤဖး တၢ်ဂ့ၢ်တခါအံၤ သးဆိကမိၣ်မးဖးယံာ်ညါ အဃိန့ၣ် သးပဲာ်ထံနီၤဖး တၢ်ကတၢၢ်တထံၣ်န့ၣ် ကၠီၣ်တဲၣ်သိတၢ်ကတိၤကိးဝဲဒၣ်လၢ စန့ စန့ မ့မ့ၢ်ကိးလီၤဝါန့ၣ် ကိးဝဲ charisma, charisma တၢ်လၢ smart န့ၣ် ဒိၣ်တၢ်ဒီးဖျါဂၢၢ်ဂၢၢ်ကျၢၤကျၢၤ ဖျါဃံးဃီၣ်ဒီးကျၢၤမုဆူ လီၤနၤန့ၣ် smart န့ၣ် ပှၤဒိၣ်တၢ် smart သ့ၣ်တဖၣ်န့ၣ် အဲၣ်ဒိးတဲဝဲဒ်န့ၣ် မ့ၢ်တၢ်ဂ့ၢ်တခါအံၤန့ၣ်ဒုး ပှၤလၢအသးတဂၤန့ၣ် မ့ၢ်ဝဲဒၣ် Trump အဝဲဒၣ်န့ၣ် ဒိၣ်တၢ် smart ကဒါယၢၤ ဘၣ်ဆၣ်သနာ်က့ အိၣ်ဒီးပှၤလၢအအဲၣ် Trump န့ၣ် အဲၣ်ဝဲဒိၣ်မး ပှၤလၢတအဲၣ် Trump ဘၣ်သးဟ့ဝဲန့ၣ် သးဟ့စ့ၢ်ကီးဝဲဒၣ်ဒိၣ်မးန့ၣ်လီၤ. အဝဲဒၣ်အံၤမ့ၢ်တၢ်ယဲၢ်ထံၣ်တထံၣ်တၢ် ပကတဲမး စန့ဒီး charisma န့ၣ် အဝဲဒၣ်မ့ၢ်ဝဲတၢ်ဃံတၢ်လၤ လၢအ body တၢ်ဃံတၢ်လၤဒီး ပၣ်ဃုာ်ဒီးအ action သ့ၣ်တဖၣ်ခဲလၢာ်ခဲဆ့ အဝဲဒၣ်န့ၣ် ပှၤအမဲရကၤဖိသ့ၣ်တဖၣ်ကွၢ်ဝဲတုၤလၢန့ၣ်ညါန့ၣ်လီၤ. လၢတၢ်န့ၣ်အဃိသတးန့ၣ် တၢ်ကစီၣ်တခါအံၤ ပဲာ်ထံနီၤဖးဝဲဒၣ်လၢ အကတၢၢ်န့ၣ် ပှၤသးန့ၣ် ကဟးက့ၤက့ၤ ဖဲလၢအနုာ်ဃီၤလၢ တၢ်ဆဲးလီၤဟ့ၣ်အမးအခါန့ၣ် အဝဲကသ့ၣ်နီၣ်ထီၣ်က့ၤဝဲဒီး ဘၣ်ဃးလၢ charisma တခါအံၤ တၢ်ဃံတၢ်လၤဒီး တၢ်ဂၢၢ်တၢ်ကျၢၤ ပတဲယၤလဲၣ် စန့မး တၢ်ဃံတၢ်လၤ တၢ်ထုးန့ၢ်ပှၤသးခါအံၤ ပှၤအါဂၤန့ၣ် အသးကဟးက့ၤဒီးကဟ့ၣ်ဝဲဒၣ်အမးလၢ Donald Trump န့ၣ်လီၤ. ဘၣ်ဆၣ်သနာ်က့ အဝဲတၢ်ပဲာ်ထံနီၤဖးခါအံၤ တအိၣ်ဃူဝဲဒၣ်နီတပၤဘၣ် တၢ်ကစီၣ်ခါအံၤနီၤ တဲဝဲဒၣ်လိၤလိၤလီၤ. မ့မ့ၢ်ခါခဲအံၤဒုး တဲဝဲဒၣ်ပထံၣ်မးလၢ အဝဲဒၣ် Harris, Kamala Harris န့ၣ် အဝဲဒၣ်လဲၤဝဲဒၣ်လၢ Trump အမဲာ်ညါန့ၣ် 2% ဒ်လီၤလီၤလီၤ. ဘၣ်ဆၣ်သနာ်က့ တၢ်လၢအကဘီးကဃၣ်က့ၤထံဖိကီၢ်ဖိအတၢ်ဆိကမိၣ် ပှၤအမဲရကၤဖိသ့ၣ်တဖၣ်အတၢ်ဆိကမိၣ်ကွၢ်ထံန့ၣ် ကမ့ၢ်ဝဲဒၣ်တၢ်အကတၢၢ်တထံၣ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မးနီၤ ဘၣ်ဃးလၢ ဒိၣ်တၢ်စမးဒီး บุคลิก နီၤ ဒ်သိးလၢတၢ်ဟူးတၢ်ဂဲၤ တၢ်စံးတၢ်ကတိၤ တၢ်အိၣ်သးတၢ်ကတိၤ ဒ်သိးဆၢထၢၣ်ဂၢၢ်ဂၢၢ်ကျၢၤကျၢၤဒီး တဲာ်တဲာ်ဖျုးဖျုးမး အဝဲဒၣ်အံၤတၢ်တခါန့ၣ် ဘၣ်ဃးလၢ Harris န့ၣ် အတၢ်တအိၣ်လၢအကိာ်ပူၤဘၣ်နီၤ တၢ်ကစီၣ်စံးဝဲဒၣ်ဒ်န့ၣ် အဝဲမ့ၢ်တၢ်ကစီၣ်ဒီးတၢ်ပဲာ်ထံနီၤဖးမး ပကတဲလၢတၢ်တဲအလၢာ်န့ၣ်နီၤ ဒီး ပကကွၢ်ကဒီးတၢ်ကစီၣ်ပဲာ်ထံနီၤဖးဝဲတခါဆူအမဲာ်ညါတခါန့ၣ်နီၤ တဲဝဲဒၣ်ဒ်အံၤနီၤ မ့မ့ၢ်လၢ ဖိ ပာ်ဖှိၣ်ဖိခဲလၢာ်ခဲဆ့န့ၣ် Trump န့ၣ် တယာ်ဝဲဒၣ်လၢကနၢၤဝဲဒၣ်တဲာ်တဲာ်ဖျုးဖျုး ကန့ၢ်ဝဲဒၣ် အဝဲဒၣ်အမဲရကၤကီၢ်ခိၣ်အသီတဂၤန့ၣ် လၢ Trump န့ၣ်လီၤ. ဘၣ်ဆၣ်သနာ်က့ လၢတၢ်မၤကွၢ်ဝဲဒၣ် အမးလၢတ state ဒီးတ state န့ၣ် Trump န့ၣ်အိၣ်ဝဲလၢတၢ်လီၢ်ခံန့ၣ် 2% နီၤ. တၢ်တခါအံၤန့ၣ် တၢ်ကစီၣ်စံးဝဲပာ်ဂၢၢ်ပာ်ကျၢၤတသ့ဒံးဘၣ်န့ၣ်လီၤ. OK ဆူမဲာ်ညါတစဲးဖိကဒီး ဒီပုၢ်ဝဲၢ်ဂီၤမီၢ်တကိးသ့ၣ်တဖၣ် ပမ့ၢ်ကွၢ်တဲဝဲဒၣ် မ့ၢ်ကွၢ်လၢ ပှၤလၢအအဲၣ်ဒိးလီၤကီဝဲဒၣ် ပှၤခိၣ်နၢ်တဂၤနီၤ လၢကထီၣ်သီန့ၣ် ခိၣ်နၢ်တဂၤန့ၣ် လၢ အက ပတဲဒ်လဲၣ်နီၤ လၢ အကထီဒါဝဲဒၣ် Russia နီၤ န့ၣ် အဝဲဒၣ်ကဘၣ်ဃုထၢဝဲဒၣ်လၢ Harris မ့မ့ၢ်လၢအဲၣ်ဒိးဝဲဒၣ်လၢအံၣ်စရ့လးန့ၣ် ကမၤနၢၤ Iran နီၤ ကမၤနၢၤ Iran ဒီးက ထဲးထီၣ်ကွံာ်အမုၢ်ထူၣ်မုၢ်ဘိဒီးပှၤလၢအဂီၤစုဂီၤခီၣ်သ့ၣ်တဖၣ် ဒုၣ်ဒါသ့ၣ်တဖၣ် အံၣ်စရ့လးကအိၣ်လၢတၢ်မၤနၢၤအဖီခိၣ်လီၤန့ၣ်ဒီး ကီၢ်အမဲရကၤန့ၣ် ကဆီၣ်ထွဲဝဲတဲာ်တဲာ်ဖျုးဖျုးလီၤန့ၣ် အဝဲဒၣ်န့ၣ် ပှၤသ့ၣ်တဖၣ်လၢ အလိၣ်ဘၣ်တၢ်ကါန့ၣ်န့ၣ် ကဃုထၢဝဲဒၣ်လၢ Trump န့ၣ်လီၤ. ပကတဲမး ဘၣ်ဃးလၢ တၢ်အဆၢကတီၢ်လၢ အကတုၤဝဲဒၣ်န့ၣ် ပှၤတၢ်ကစီၣ်န့ၣ် ပှၤတဂၤလီၤနီၤ. ဘၣ်ဆၣ်တၢ်ကစီၣ်သန့န့ၣ် အိၣ်သဘျုးသန့လၢအဝဲဒၣ်ဟဲပဲာ်ထံနီၤဖးဝဲ. ဘၣ်ဆၣ်သနာ်က့ ယကွၢ်ဝံၤဒီး ယဟဲဟံးန့ၢ်ဝဲဒၣ်လၢ တၢ်ကစီၣ်သန့တခါအံၤလၢ မၢ်တံၤစိ TV ပာ်ဖျါထီၣ်ဝဲဒီး အဝဲလီၤတံၢ်ဂ့ၤတစဲးဖိ မ့တမ့ၢ်ဘၣ်တဘၣ်သ့ၣ်ညါဘၣ် သနာ်က့ဒုး ဆိကမိၣ်ဒုးကမ့ၢ်ဝဲဒၣ် တၢ်မ့ၢ်တၢ်တီလၢအအါဒၣ်တၢ်တက့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ ဒီပုၢ်ဝဲၢ်သ့ၣ် တမ့ၢ်လၢအအိၣ်ဘူးအိၣ်ယံၤဒီးပှၤဘၣ်, အအိၣ်ဘူးဒီးပှၤတမ့ၢ်ဘၣ်, အဝဲဖးယံာ်ဖးယီၤညါလၢကီၢ်အမဲရကၤ ခါအံၤန့ၣ် တၢ်လဲၤထီၣ်လဲၤထီ technology သ့ၣ်တဖၣ် IA အစိၤ ယံၤနာ်က့ ဖဲလဲၣ်ယံၤန့ၣ် မ့ၢ်တၢ်လၢအအိၣ်ဘူးထံးကွံာ်ဒီးပှၤ, အဃိသတးန့ၣ် ပှၤ တၢ်ကစီၣ်စံးဝဲပှၤအမဲရကၤဖိသ့ၣ်တဖၣ် မ့ၢ်ဆိကမိၣ်ပာ်လီၤအသးလၢ အဲၣ်ဒိးဝဲဒၣ်လၢအထံအကီၢ်ဒီးအခိၣ်အနၢ် ဒီးကီၢ်အမဲရကၤ ကမ့ၢ်ဝဲဒၣ်နီၣ်ဂံၢ်တၢဒ်လၢဟီၣ်ခိၣ်ဒီဘ့ၣ် လၢတၢ်စိတၢ်ကမီၤမ့ၢ်ဂ့ၤ တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤန့ၣ် အဝဲဒၣ်န့ၣ် ကဃုထၢဝဲဒၣ်ခိၣ်နၢ်လၢအတဲာ်တဲာ်ဖျုးဖျုးန့ၣ်လီၤ. OK ဧါနီၤ ပှဲၤန့ၣ်လီၤ. ဒီပုၢ်ဒီဝဲၢ်သ့ၣ်တဖၣ်ဒီးတၢ်ကစီၣ် ယဆိကမိၣ်သးလၢ ဒီပုၢ်ဝဲၢ်လၢအအိၣ်လၢထံချၢကီၢ်ချၢသ့ၣ်တဖၣ်ဒီး တၢ်ကစီၣ်ကလီၤဝဲဒၣ်ထီဘိကိးမုၢ်နံၤဒဲး ဘၣ်ဃးလၢတၢ်တပြၢ လီၤခီၣ်ကွ့သးလၢ ဘျီၣ်ဝါအလီၢ်ဆ့ၣ်နီၤဖးဒိၣ်တဘ့ၣ်န့ၣ် နီၣ်ဂံၢ်တၢအလီၢ်ဆ့ၣ်နီၤတဘ့ၣ်န့ၣ် ကနၢ်ပၢၢ်ဝဲဂ့ၤနီၢ်ပှၤ တၢ်ယဲဒၣ်ယကနၣ်ကလီၤဝါတသ့ ယဘၣ်လူၤဖးလၢ ကၠီၣ်တဲၣ်ကျီၢ်က့ၤ ဒီးယဘၣ်လူၤဖးလၢ ဘၣ်လူၤကွၢ်လၢ တၢ်ကစီၣ်သန့လၢအပျၢ်လီၤဝဲက့ၤ အဃိသတးန့ၣ် ပတဲဒ်လဲၣ် တၢ်ဖးနးညါနီၢ်ဆံးခါဃီဒုးတၢ် မၤလိကီးလီၤဝဲတမုာ်ဒီး မၤလိမ့ၢ်မုာ်ဒုး ဒီး အလိၤလၢပှၤသိၣ်လိပှၤလီၤတံၢ်လီၤဆဲးတအိၣ်က့ဘၣ် အိၣ်ဝဲကၠီၣ်တဲၣ်အကျီၢ် မၤလိဘၣ်ပှၤကညီကျီၢ်ထဲန့ၣ်လီၤ. ဒီးတၢ်ဒွးတဒိၣ်တဆံး အဃိသတးန့ၣ် လီၤထုးဝဲလၢပှၤမဲာ်ညါ ပှၤမ့ၢ်တဲကီးလီၤဝဲဒီးယၤန့ၣ် ပှၤယဘၣ်ကနၣ်ထံဃဲဃဲ တမ့ၢ်လၢနၢ်ပၢၢ်ခဲလၢာ်စ့ၢ်ကီးဘၣ်. OK ဧါနီၤ စံးဘျုးဒီပုၢ်ဝဲၢ် ကညီဖိကိးဒံကိးဂၤဒဲး လၢအဆီၣ်ထွဲဒီးဟ့ၣ်ဂံၢ်ဘါယၤ သးပ့ၤနီၣ် သုတၢ်ဘျုးတၢ်ဖှိၣ် သုတၢ်အဲၣ်ဘၣ်ယၤ တသ့နီတဘျီဘၣ် စံးဘျုးသုတလၢတကၠီဘၣ်နီၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ မၤန့ၢ်အီၣ်ကဲပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.